နံၤလၢအဂ့ၤလီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး ဒီးပှၤကွၢ်တၢ်ဖိကိးဂၤဒဲး, တၢ်ကစီၣ်လၢယဒုးသ့ၣ်ညါသုတနံၤအံၤန့ၣ်မ့ၢ်ဝဲဒၣ် တၢ်ဒုးအကစီၣ်, ဒီးပယီၤခးလီၤကျိဝဲဒၣ်ဆူကမျၢၢ်တၢ်ဖံးအမါအလီၢ်ဟီၣ်ကဝီၤပူၤန့ၣ်လီၤ. စံးဝဲဒၣ်ဖဲလါယူၤထီၣ်သီ 10, 2021 နံၣ် ပသုးက့ 5 အပှၤဂၢၢ်ကီၢ်သူလ့ၤတၢ ကွၢ်ခး ပာ်ဖှိၣ်ထီၣ်လိာ်အသးဒီး ဂၢၤသးကရူၢ်ဘံၣ်ဘၢ ဘၣ်သဂၢၢ်ခးလိာ်သးဒီးပယီၤသုးဖဲလၢၢ်မုၢ်ပျီဟီၣ်ကဝီၤတဘျီ, တၢ်သ့ၣ်ညါဘၣ်လၢပယီၤသုးသံဝဲဒၣ်ခံဂၤ, မ့မ့ၢ်လၢပဝဲကညီသုးမုၢ်ဒိၣ်တခီန့ၣ် တၢ်ဘၣ်ဒိဘၣ်ထံးဒိၣ်ဘၣ်န့ၣ်လီၤ. တနံၤဃီဖဲလါယူၤထီၣ်သီ 10, 2021 နံၣ် ဟါခီ 4 နၣ်ရံၣ်အဆၢကတီၢ်န့ၣ် ပသုးက့ 5 အပှၤသုးရ့ၣ် 15 ကွၢ်ခးနုာ်လီၤခးကဒီးပယီၤအိၣ်ဖဲဖၣ်ပူၣ် လၢမ့ၢ်ဝဲဒၣ်သုးရ့ၣ် ခလရ 19 တဘျီ, တၢ်ကစီၣ်ပာ်ဖျါဝဲဒၣ်လၢ ပယီၤသုးသံဝဲဒၣ်သၢဂၤ ဒီးပာ်ဃုာ်ဒီးဝဲဒၣ်အသုးစကီၤတဂၤန့ၣ်လီၤ. ဖဲလါယူၤထီၣ်သီ 10, 2021 နံၣ် ပယီၤသုး ခမရ 341 အိၣ်လၢလၢၢ်တိအသုးကလၢၤတဒူၣ် ဖဲမုၢ်နၤခီ 10 နၣ်ရံၣ် 10 ဆၢကတီၢ်န့ၣ် ခးလီၤကျိဖးဒိၣ်ဆူကမျၢၢ်တၢ်ဖံးအမါအလီၢ် ဖဲ ဘုအါဒၢကရူၢ်နီၣ် လၢ်ဂီၤဒၢသဝီ ခးလီၤဝဲဒၣ်သၢဖျၢၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဖဲလါယူၤထီၣ်သီ 10, 2021 နံၣ် ဟါခီ 6 နၣ်ရံၣ်ဆၢကတီၢ်န့ၣ် ပယီၤသုး စကခ 7 ခမရ 407 အပှၤဒီး BGF 1013, 1014 နုာ်လီၤဟံးဝဲကျဲတၢ်ဘံၣ်တၢ်ဘၢဖဲဖၣ်ပူၣ် ကမါမိၢ်ဘၢၣ်စၢၤ ဒီးခးလီၤဝဲကျိဖးဒိၣ် 12 ဖျၢၣ် အတၢ်လီၤတဲာ်ဘၣ်ဝဲလၢကမျၢၢ်တၢ်ဖံးအမါအလီၢ်ကိးဖျၢၣ်ဒဲးန့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးပကလဲၤကဒါက့ၤလၢကရ့ၣ်နံၣ်ကီၢ်စဲၣ်တပၤနီၣ်, တၢ်ဒုးကစီၣ်လၢကရ့ၣ်နံၣ်ကီၢ်စဲၣ်တပၤ ဒီးပယီၤခးလီၤကျိဖးဒိၣ် ဒီးကမျၢၢ်ဘၣ်ဒိဘၣ်ထံးနီၣ်. စံးဝဲဒၣ်ဖဲလါယူၤထီၣ် 11 သီ 2021 နံၣ် ကရ့ၣ်နံၣ်အသုးပာ်ဖှိၣ်ထီၣ်လိာ်အသးဒီး PDF အပှၤသးစၢ်သ့ၣ်တဖၣ် ထီၣ်ဒုးဖျိးကွံာ်ဝဲဒၣ်ပယီၤသုး ခမရ 44 အသုးရ့ၣ်ဖဲအိၣ်သူၣ်လီၤအသး ဖဲလွဲၢ်ကီၢ် မၤန့ၢ်ဃုာ်ဝဲဒၣ်ဒီးတၢ်စုကဝဲၤပီးလီတနီၤ, မ့မ့ၢ်လၢပယီၤသုးတကပၤ သံပှဲၤဂၤပှဲၤဂၤန့ၣ် တၢ်တသ့ၣ်ညါလီၤတံၢ်အဂ့ၢ်ဘၣ်, ဒီးမ့မ့ၢ်လၢ PDF တကပၤန့ၣ် ဘၣ်ဒိဝဲခံဂၤန့ၣ် ခံဂၤနီၣ် အဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. လၢတၢ်ဒုးတဘျီညါအံၤအပူၤန့ၣ် တၢ်စးထီၣ်ဖဲ တၢ်ဒုးတဘျီညါအံၤန့ၣ် ဘၣ်တၢ်စးထီၣ်ဖဲ 12 နၣ်ရံၣ်တုၤဟါခီ 3 နၣ်ရံၣ်ဆၢကတီၢ်န့ၣ် ဒီးဖဲန့ၣ်န့ၣ် ခီဖျိလၢပယီၤသုးတကပၤန့ၣ် ခးကျိဖးဒိၣ်အါဂီၢ်ဂီၢ်အဃိန့ၣ် ဘၣ်ဒိဃုာ်ဝဲဒီး သဝီဖိအိၣ်ဖဲဒံၣ်မိၡိ သၢဂၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်လၢယဒုးသ့ၣ်ညါသုတနံၤအံၤန့ၣ် မ့ၢ်ဒၣ်ပှဲၤလီၤ. တၢ်ကစီၣ်အသီမ့ၢ်ဟဲဒီး ပကဒုးသ့ၣ်ညါသုကွ့ၢ်ကွ့ၢ်, ယစံးဘျုးဘၣ်ပှၤဒိကနၣ်တၢ်ဖိကိးဂၤဒဲး ဒီးပှၤကွၢ်တၢ်ဖိကိးဂၤဒဲး, မ်သုကမၤန့ၢ်အီၤကဲဒီးအိၣ်ဆူၣ်အိၣ်ချ့သုဝဲကိးဂၤဒဲး မ့ၢ်တၢ်ဆၢဂ့ၤဆၢဝါသုလၢခံကတၢၢ်န့ၣ်လီၤ. တၢ်ဘျုး.